ကဲ ဂီၤနံၤဟါနၤလၢအဂ့ၤ တမူတကိးသ့ၣ်, အဝဲ ယကတဲန့ၢ်သုတၢ်ဂ့ၢ်တၢ်ကျိၤတခါ နလၢတၢ်ကစီၣ်ပူၤဒၣ်ဒၣ်ဘၣ်, ဒီးမ့ၢ်ဝဲဒၣ်တၢ်ကစီၣ်တခါလၢ အလီၤသးအုး လၢပပှၤကလုာ်တၢ်ဘၣ်ကွၢ်ဆၢၣ်မဲာ် ဒီးဒုၣ်ဒါန့ၣ်လီၤ. အဝဲခဲအံၤန့ၣ် ယကတဲအီၤန့ၣ်မ့ၢ်ဝဲဒၣ်သုးက့ခံ အတၢ်ဂ့ၢ်တၢ်ကျိၤမ့ၢ်နီၤ. အဃိသတးန့ၣ်န့ၣ် သုးက့ခံန့ၣ် ဖဲမဟါကိၣ်လၢအပူၤကွံာ်တနွံန့ၣ် ပကထံၣ်ဘၣ်ပှၤလၢအအိၣ်ဘၣ်သုးက့ခံဒီးသ့ၣ်ညါသုးက့ခံအဂ့ၢ်ကျိၤဆၢန့ၣ်သ့ၣ်ညါလီၤ. အဝဲဒ်သိးကါကျဲလၢက့ၤထီၣ်ဆူ လ့သိၣ်ယၤဒိၣ် ဒီးက့ၤထီၣ်ဆူဒီးဖးခိၣ်တပၤ ဒီးက့ၤထီၣ်ဆူလွဲၢ်ကီၢ်တပၤန့ၣ် ခီဖျိလၢအဝဲန့ၣ်န့ၣ် ပှၤကညီ BGF လၢအအိၣ်ဖဲန့ၣ်သ့ၣ်တဖၣ် န့ၣ် ပတကိးထီၣ်လၢအမံၤဘၣ် ပှၤသ့ၣ်ညါလီၤ. အဝဲသ့ၣ်တဖၣ်န့ၣ် ဒုးထီဒါက့ၤပယီၤတ့ၢ်တ့ၢ်ဖျုဖျု, အဃိသတးန့ၣ်န့ၣ် တၢ်ဒုးတၢ်ယၤန့ၣ်ဆူၣ်ထီၣ်ဒီး တၢ်ဒုးတၢ်ယၤန့ၣ်အိၣ်ထီၣ်ဒီး ပထံၣ်ဘၣ်လၢတၢ်ကစီၣ်ပူၤစ့ၢ်ကီး အဝဲ ပယီၤသ့ၣ်တဖၣ်လဲၤခးလီၤဒၣ်တၢ်လၢကဘီယူၤန့ၣ်လီၤ. ဒီးတနံၤညါအံၤစ့ၢ်ကီး ဖဲမဟါတနံၤ ဒီးတနံၤညါအံၤန့ၣ် ခီဖျိလၢပယီၤအိၣ်ဝဲဒၣ်ဖဲ အဝဲသံတီဂ့ၢ်မ့ၢ်နီၤ, သံတီလၢအဝဲန့ၣ်န့ၣ် ပရ့လိာ်ကျိလၢ ပယီၤအိၣ်လၢတီအူ ဒီးကဟဲထီၣ်ဆူချၢၣ်လၢ်ကျဲဖဲ အဝဲသံတီဂ့ၢ်န့ၣ်မ့ၢ်နီၤ, ခီဖျိလၢတၢ်ဘၣ်သဂၢၢ်လိာ်အသးန့ၣ် ပယီၤန့ၣ် အဂံၢ်ဘါန့ၣ်ကအိၣ်ဝဲဒၣ်ဖဲပှၤ 60, အဃိသတးန့ၣ် အဝဲဘၣ်သဂၢၢ်ဒီး KNLA လၢသုးက့ခံအသုး ဒီးသုးပာ်ဖှိၣ်တဖၣ်န့ၣ် ဆူၣ်ဆူၣ်ကိၢ်ကိၢ်, တၢ်ဒုးယၤကဲထီၣ်ဖးဆူၣ်အဃိသတးန့ၣ်န့ၣ် ပယီၤသ့ၣ်တဖၣ်န့ၣ် မ့ၢ်တၢ်ဘၣ်ဒိဘၣ်ထံးအိၣ်ထဲလဲၣ်တအိၣ်ထဲလဲၣ် တၢ်တသ့ၣ်ညါဘၣ်. ဘၣ်ဆၣ်နီၤဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တၢ်လၢလီၤဆိကမိၣ်တခါ ပှၤလဲၤခးအီၤလၢတီအူအတိၤ, ဘၣ်ဆၣ်ဒီး ပယီၤန့ၣ် ဟဲဝဲဒၣ်လၢ ကဘီယူၤ ဒီးပကတဲလဲၣ်ကါ ဒီးခီၣ်ဒ့ ဒီးဖဲအဝဲန့ၣ်န့ၣ် တီကူ, ဒီးအဝဲန့ၣ် ယ့ၣ်ဆၣ် စၣ်ယံဘိ ဒီးထိၣ်လွံၢ်ဝါကၠိသ့ၣ်တဖၣ်န့ၣ် ကဘီယူၤဟဲခးဒၣ်လၢဒၢးလီၤ. ခးတဝီခံဝီလံ. အဃိသတးန့ၣ် မ့ၢ်ပှၤကၠိဖိကဘၣ်ဒိဆံးအါလဲၣ် ကဘၣ်ဒိဒ်လဲၣ်ဟီန့ၣ် ပှၤတသ့ၣ်ညါဟဲခးလီၤကၠိလိၤလိၤလီၤမး. နာ်က့န့ၣ် လၢပှၤဆှၢတၢ်ကလုၢ်န့ၣ် အဝဲပှၤထံၣ်လၢပှၤသံလၢသဝီတဂၤလံ. ဘၣ်ဆၣ်န့ၣ် နၤစံၣ်ယၤစံၣ်စံၣ်သကိးန့ၣ် အဃိသတးန့ၣ်န့ၣ် ပှၤတသ့ၣ်ညါလီၤတံၢ်လီၤဆဲးအီၤဘၣ်. ဒီးပယီၤဟီန့ၣ် ဟူးဂဲၤဝဲဒၣ်လၢခဲအံၤန့ၣ် ကထိသုးကျိၤလီၤ. ဒ်သိးယတဲမဟါကိၣ်န့ၣ် အဝဲ တၢ်မၤခိၣ်ခိၣ်န့ၣ် ကတီၤထီၣ်သးလၢကထီၣ်သုးက့ခံ. အဃိသတးန့ၣ်န့ၣ် ခဲအံၤန့ၣ်ထီၣ်လံ စးထီၣ်လံ. အဃိသတးန့ၣ် အဝဲ တၢ်လီၢ်ဖဲန့ၣ်န့ၣ် အဝဲသုးရ့ၣ်ဃုဟီၣ်ကဝီၤမး, ပယီၤဂံၢ်ဘါန့ၣ် ဟဲထီၣ်ဝဲဒၣ်န့ၣ် ကအိၣ်ပှၤ 120. အဃိသတးန့ၣ် တၢ်ဒုးတၢ်ယၤဒီးကဲထီၣ် ဒီးကဘီယူၤန့ၣ် ဟဲခးလၢဒၢးဝဲဒၣ် တၢ်လၢ ပကတဲထိၣ်လွံၢ်ဝါကၠိပူၤ, ဒီးအဝဲန့ၣ်န့ၣ် တၢ်ဘၣ်ဒိဘၣ်ထံးအိၣ်ထဲလဲၣ်တအိၣ်ထဲလဲၣ်ဒီး ပတသ့ၣ်ညါဘၣ်. နာ်က့ထဲတမံၤဒီး ပနၢ်ဟူဘၣ်လၢပှၤဆှၢတၢ်ကလုၢ်ဟီဒီး ခီပညီပှၤသံလံတဂၤလံ. အဃိသတးန့ၣ် မ့ၢ်တၢ်လၢလီၤသးတမုာ်ဘၣ်. ဘၣ်မနုၤလဲၣ်န့ၣ် ဒ်သိးယပာ်လီၤလၢရံအပူၤန့ၣ် အဝဲပှၤဆှၢဝဲဒၣ်န့ၣ် ကဘီယူၤန့ၣ်ခးတၢ်တဘျုးဝီညါမးနီၤ. အဃိသတးဒီးမ့ၢ်တၢ်တခါလၢအလီၤဆိကမိၣ်န့ၣ်လီၤ. ဒီးဘၣ်မနုၤဃိလၢကဘီယူၤန့ၣ် ကဘၣ်ရှဲကွံာ်ဝဲဒၣ်သုးက့ခံ, ဒီးပယီၤန့ၣ် ကဘၣ်ရှဲဝဲဒၣ်သုးက့ခံန့ၣ် တၢ်ဂ့ၢ်တၢ်ကျိၤန့ၣ်အိၣ်. ခီပညီန့ၣ် ပမ့ၢ်တဲတၢ်ကတိၤလၢာ်ဟီန့ၣ် ဒ့ၣ်ဃ့ပှ့ၤန့ၢ်ဒ့ၣ်နီၢ်ကမၣ်, NUG သ့ၣ်တဖၣ်ဒီးတဲဒိၣ်တဲသွါလိာ်သးလၢကထီၣ်သ့န့ၢ်ဘံၣ်ဒီး မ့ၢ်တၢ်မနုၤတၢ်မနုၤန့ၣ် နီၢ်နီၢ်နၤတကျိသံတၢ်နီတမံၤဘၣ်. ပှၤလၢဘၣ်မၤတၢ်ဟီန့ၣ် မ့ၢ်ဒၣ်ပှၤတၢ်မဲာ်ညါဖိဒီးမ့ၢ်ဒၣ် KNLA လၢပာ်ဖှိၣ်လိာ်သးသုးတၢ်မဲာ်ညါလီၤ. အဃိသတးန့ၣ် လၢတၢ်ဘိးဘၣ်ရၤလီၤဒ်န့ၣ်အဃိသတးန့ၣ်န့ၣ် အဝဲ ကဲထီၣ်ဝဲဒၣ်တၢ်ဘၣ်ယိၣ်လၢပယီၤလၢအအိၣ်လၢန့ၣ်ပံၤဒီးသ့ၣ်တဖၣ်အပူၤ အဃိသတးန့ၣ် အဝဲ ခီပညီန့ၣ် ကဘၣ်ရှဲဆိဝဲန့ၣ် မ့ၢ်တရှဲဆိဝဲဒီးဘၣ်ယိၣ်ဝဲဒၣ်လၢ တၢ်လၢန့ၣ်ပံၤဒီးန့ၣ် အဝဲ ကရှဲကွံာ်ဝဲဒၣ် ပှၤကရှဲဘၣ်ဖုးအီၤ ပှၤကခးဝဲကျိဒိၣ်မ့ၢ်ဂ့ၤ တၢ်မနုၤတၢ်ဘၣ်ယိၣ်ထီၣ်အဃိသတးန့ၣ်န့ၣ် ကစၢၢ်လၢသုးက့ခံသ့ၣ်တဖၣ်န့ၣ် မ့ၢ်သ့မ့ၢ်ဘၣ်န့ၣ် အဝဲကဟံးန့ၢ် ကဟံးန့ၢ်ဝဲခဲလၢာ်န့ၣ် အဝဲတၢ်ရဲၣ်အကျဲၤအိၣ်လီၤ. ခီဖျိလၢပှၤတဲလၢပှၤကထီၣ်ရှဲဝဲဒၣ်န့ၣ်န့ၣ်ပံၤဒီးအဃိသတးန့ၣ် ကဲဝဲဒၣ်တၢ်လီၤဘၣ်ယိၣ်လီၤသးအုးလၢအဂီၢ်အဃိသတးန့ၣ် ပျံၤတၢ်ဖုးတၢ်ဒီး ကဘၣ်မၤတၢ်ဒ်န့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤတၢတခါ ဒီးခံခါတခါန့ၣ် အဝဲယဟံးန့ၢ်လၢအဝဲန့ၣ် BBC အပူၤဒီးအိၣ်စ့ၢ်ကီးလီၤ, VOA အပူၤဒီးအိၣ်စ့ၢ်ကီးလီၤ. တနံၤညါအံၤန့ၣ် အဝဲ 28 သီ ပယီၤအသုး ခီပညီန့ၣ် ပၢတၢ်လၢ သုးအနၢ်ၡ့န့ၣ် ဒ်သိးအတိၢ်ထီၣ်ဝဲဒၣ်မဟါကိၣ် 6 လါန့ၣ် အဝဲထံၣ်ဝဲဒၣ်လၢ တၢ်ဝဲန့ၣ်တကဲထီၣ်ဘၣ်ဒီး တရူးအထံဂုၤကီၢ်ဂၤဝဲၤကျိၤခိၣ်န့ၣ် တနံၤညါအံၤဟဲထံၣ်လိာ်သးဒီးမ့ၢ်အီၤလဲၣ် လၢကတဲသကိးဝဲဒၣ်လၢ ဒ်သိးတၢ်ဖံးတၢ်မၤသကိးဆူညါအဂီၢ် ဒီးကီၢ်ပယီၤ တၢ်မုာ်တၢ်ခုၣ်ကအိၣ်ထီၣ်က့ၤအဂီၢ် ဒီးဆူမဲာ်ညါတထံၣ်န့ၣ် အဝဲဒ်သိးလၢ တၢ်လီၢ်တၢ်ကျဲသ့ၣ်တဖၣ် ကဘၣ်လီၢ်ဘၣ်စးအဂီၢ် ဒီးထံဆၢကီၢ်ဆၢဒ်သိးလၢအဝဲန့ၣ် ဝါမ့ၢ်ဂ့ၤ ကချ့ၣ်မ့ၢ်ဂ့ၤ TNLA မ့ၢ်ဂ့ၤ အဝဲန့ၣ်ကဖိလိာ်ဖိမံအဂီၢ်န့ၣ် အဝဲန့ၣ်န့ၣ် ဟဲထံၣ်လိာ်အသးဒီးတဲသကိးန့ၣ်လီၤ. လၢန့ၣ်အမဲာ်ညါန့ၣ် လၢကထံၣ်လိာ်စ့ၢ်ကီးဒီးဒီၣ်စိ နတၢ်ရဲၣ်တၢ်ကျဲၤအိၣ်ဝဲလီၤ. အီၣ်ဆၣ်စူကၠံန့ၣ် မ့ၢ်အီၤလဲၣ်န့ၣ် သ့ၣ်ညါတၢ်လီၤ. ခီပညီန့ၣ် အတၢ်ကီတၢ်ခဲမ့ၢ်အိၣ်တပှၢ်တၢၢ်နီၤ အိၣ်လီၤလၢ ကပျၢ်လီၤက့ၤဒီၣ်စိဒီးကတဲဝဲဒၣ်လၢကတဲသကိးဒၣ်လၢထံရူၢ်ကီၢ်သဲးအဖီခိၣ်န့ၣ်လီၤ. ဘၣ်ဆၣ်ဒီးအဝဲန့ၣ်မ့ၢ်တၢ်ဂ့ၢ်တၢ်ကျိၤတခါလၢ PDF ဖိသ့ၣ်တဖၣ်ဘၣ်ဆိကမိၣ်ဒီးဘၣ်သမံသမိးလိာ်သး ယၤန့ၣ်မ့ၢ် ပှၤမ့ၢ်ပျၢ်နၤဒီၣ်စိမ့ၢ် ယကမၤသကိးဒံးတၢ် ယတမၤသကိးတၢ် ဒ်ဝဲန့ၣ်မ့ၢ်တၢ်လၢတခါလၢလီၤဆိကမိၣ်လီၤ. နာ်က့ဒ်လဲၣ်ဂ့ၤလီၤဂ့ၤ မၤသကိးမ့ၢ်ဂ့ၤ တမၤသကိးမ့ၢ်ဂ့ၤ မ့မ့ၢ်လၢကညီဒီကလုာ်စၢဖှိၣ်ကရၢ အတၢ်အိၣ်ဆၢထၢၣ် ဒီး KNLA အတၢ်ပာ်သူၣ်ပာ်သး တၢ်ကွၢ်ဆၢၣ်မဲာ် တၢ်လဲၤခီဖျိသ့ၣ်တဖၣ်န့ၣ် မ့ၢ်ဒၣ်တၢ်လီၢ်လံၤလီၤ. တမ့ၢ်တၢ်သီဘၣ်. အဃိသတးန့ၣ် ကကွၢ်ဆၢၣ်မဲာ်ဝဲဆူမဲာ်ညါ ကွ့ၢ်ကွ့ၢ်လီၤ. အဝဲန့ၣ်ဒီးပတဲသ့ပတဲဘူး ပနာ်အီၤပခိၣ်ပနၢ် ပနာ်အီၤပသုးမုၢ်သံၣ်ဘိ လၢဒုးတၢ်လၢပှၤကလုာ်အဂီၢ် မၤဝဲတ့ၢ်တ့ၢ်ဖျုဖျု ပမ့ၢ်တဲတၢ်ကတိၤလၢသံကိးမုၢ်နံၤလီၤ. သံကိးမုၢ်နံၤလီၤ. သုးက့တၢ သုးက့ခံ သုးက့သၢ သုးက့ယဲၢ်န့ၣ် တၢ်ဒုးကဲထီၣ်ကိးမုၢ်နံၤဒဲးဃၣ်ဃၣ်လီၤ. တၢ်ဘၣ်ဟီၣ်ဘၣ်ယၢၤ တၢ်ဘၣ်သံဘၣ်ပှၢ် တၢ်စုတိၢ်ခီၣ်ကၢ်န့ၣ် ကိးမုၢ်နံၤဒဲးလီၤ. အဝဲန့ၣ်မ့ၢ်စ့ၢ်ကီးတၢ်တခါလၢ ပအိၣ်လၢလီၢ်ယံၤမ့ၢ်ဂ့ၤ လီၢ်ဘူးမ့ၢ်ဂ့ၤ ပကဆၢဂ့ၤဆၢဝါလိာ်ပသး ဒီးပကသ့ၣ်နီၣ်လိာ်ပသးလၢတဂၤလၢပလီၢ်ပကျဲဒၣ်ဝဲ ပသနၢၣ်ဒၣ်ဝဲ ပထဲတမံၤပကအိၣ်လၢတၢ်အဲၣ်တၢ်ကွံအပူၤ ပကနၢ်ဟူလိာ်ပကစီၤလါမုာ် အဝဲန့ၣ်မ့ၢ်စ့ၢ်ကီးတၢ်တခါလၢ ယအဲၣ်ဒိးဒုးသ့ၣ်ညါအီၤလၢဟးဆၢကတီၢ်န့ၣ်လီၤ. တၢ်ဘျုး.